ဂီၤလံနီၤ ဒီပုၢ်ဒီဝဲၢ်ဂိၤမီၣ်သကိးကိးဒံကိးဂၤဒဲး, တဂီၤညါအံၤ ယကတ့အီၣ်ဘၣ်ဃးလၢ ပှၤကိးဝဲတၢ်အီၣ်လၢ တၢ်ညၣ်အတိာ်မး, တမ့ၢ်တၢ်ညၣ်ဘၣ် တၢ်ညၣ်အယီၤ, တၢ်ညၣ်အတိာ် ဘၣ်ဆၣ်သနာ်က့ ပကတ့အီၤလၢဃၢမံၤတံၢ်နီၤ, ဒီးယထံၣ်ပှၤတ့ဝဲတဘျုးဘျီညါ, ဒီးယမံၤပှၢ်ဒီးတ့ဝဲသ့က့ၤ, ယမုၢ်အဖါတံၢ်တ့သ့က့ၤအဃိသတးန့ၣ်, အမ့ၢ်တၢ်အီၣ်လၢအဝံၣ်တခါ, နလဲၤသိးအီၣ်ဒီးဝံၣ်က့ၤ, ဒီးနဖီဒီးဝံၣ်က့ၤ, အကဲဝဲဒၣ် ကၠီၣ်တဲၣ်ကိးဝဲတၢ်ဟူၣ်န့ၣ်နီၤ, တမ့ၢ်လၢတၢ်ဖံးတၢ်ညၣ် ပှၤတ့ဝဲလၢဃၢမံၤတံၢ်, ဒီပုၢ်ဒီဝဲၢ်ဂိၤမီၣ်သကိးနီၤ ကဟ့ၣ်, အတဆိလၢ ဃၢမံၤတံၢ်န့ၣ် ယတလိၣ်လဲၤဃုယံာ်ယံာ်ဘၣ်, ယဒၢးခီၣ်ထံးန့ၣ် အတံၢ်ဒိၣ်အိၣ် အတံၢ်ဆံးအိၣ်နီၤ, ဘၣ်ဆၣ်သနာ်က့လၢ ပဘၣ်တ့အီၣ်အခီန့ၣ် မ့ၢ်တၢ်လၢကီ, ဘၣ်မၤတဘျုးကထၢညါခဲကီး ကဒုးကွၢ်ဘၣ်ဒီပုၢ်ဒီဝဲၢ်ဂိၤမီၣ်သကိး, ဒီးဃၢမံၤလၢပကတ့အီၤန့ၣ် ကဘၣ်မ့ၢ်ဃၢမံၤလၢအိၣ်ဒီးအဘိဃံ, ဃၢမံၤလၢအိၣ်ဒီးအသၣ်ထီၣ်က့ၤတုၤလၢ အသၣ်ထီၣ်က့ၤဘျီန့ၣ် အီၣ်တဝံၣ်လၢၤဘၣ် သးဒိၣ်တက့ၢ်, ကဘၣ်မ့ၢ်လၢဃၢမံၤတံၢ်တဖၣ်အံၤနီၤ ဒီပုၢ်ဒီဝဲၢ်အံၤ အိၣ်ဒီးအဘိဃံယဲန့ၣ်အံၤ, ကဘၣ်မ့ၢ်ကဲကဲအံၤမးန့ၣ် ကဲထီၣ်တၢ်ဖံးတၢ်မၤ, အဃိန့ၣ် ယကလဲၤကွဲဝဲဒီးယတကိးတဂၤ, ပကလဲၤဃုတၢ်ဆံၣ်ဝံၤဘျီ ပကဟးက့ၤတ့, အဃိန့ၣ် ပကဘၣ်ချီမံအီၤဝံၤ တိၢ်ဘျဲးလၢဆၢတိၢ်ပူၤဝံၤ ဘ့ကဒီး ဘ့ဘ့ဘ့ဝ့ဆွံလီၤဒီးထူၣ်ယဲ, ဒီးတၢ်ဆံၣ်ယဲ, ဝံၤမးန့ၣ် သီစကီလီၤကးတက့တက့တက့ ဘၣ်ချီထီၣ်ဒီးတဘျီဒီးဝံၤမးန့ၣ် ကၠီလီၤမးအီၣ်သ့န့ၣ်လီၤ. အဃိသတးန့ၣ် မ့ၢ်တၢ်မၤတခါလၢအဖးကီညါ, ယကဘၣ်လဲၤကွဲယတကိးတဂၤလၢပကလဲၤဟံးန့ၢ်တၢ်ဆံၣ်ဆိ, ပကိးလၢထုပှၢ်ဆံၣ်န့ၣ်နီၤ, ဒီပုၢ်ဒီဝဲၢ်ကသ့ၣ်ညါ မ့တမ့ၢ်ဘၣ်န့ၣ် တၢ်ဟိဘီၣ်ဆံၣ်, ယတကိးဂၤဟဲလံနီၤ, ယဂိၤမီၣ်ဂၤမၤသး ယကမၢစံတၢ်ဒ်အစံတၢ်ဆူၣ်ယဲဝဲ, တၢ်တဂၤအံၤလီၤ. အဃိသတးန့ၣ် ပမၤတဂၤဒီးတကဲထီၣ်ဘၣ်, ပကဘၣ်သူတၢ်ဆၢကတီၢ်န့ၣ် တိၢ်ဘျဲးယဲဒီးစံယဲ, တလိၣ်လၢကကဲထီၣ်တၢ်အီၣ်တခါန့ၣ် ဘၣ်သူတၢ်ဆၢကတီၢ်ဖးယံာ်ညါ, ဒီးမ့ၢ်တုၤလၢကဲထီၣ်တဘျီဃီဃီန့ၣ် နအီၣ်တူၢ်ဒီးတဘျုးသီညါ, ပစူၣ်လီၤလၢထံကျါပၢ်ယါန့ၣ် မ့ၢ်အဲၣ်ဒိးအီၣ်ဒီး ထုးထီၣ်အီၣ်ဒီးတ့အီၣ်ဖီအီၣ်က့ၤတလိၣ်, အဃိသတးန့ၣ် ပကလဲၤဃုဆိတၢ်န့ၣ် ပကလဲၤဃုဆိတၢ်ဆံၣ်နီၤ, မ့မ့ၢ်ဒ်သိးယတဲနၤ, တဲဒီပုၢ်ဒီဝဲၢ်န့ၣ် ဘၣ်ဃးလၢ ဃၢမံၤန့ၣ် ယဂၢၤပူၤန့ၣ် အိၣ်ဒီဒူၣ်ဒီထၢ, အလုၢ်အပှ့ၤတအိၣ်ဘၣ်. အဃိသတးန့ၣ် အလုၢ်ပှ့ၤမ့ၢ်အိၣ်ဒီး ပကထုးထီၣ်ဆါဝဲတနီၤယ့ၢ်, အတအိၣ်ဘၣ်အဃိန့ၣ် ပကဘၣ်ကျဲးစၢးမၤဒ်လဲၣ်လၢကကဲဘျုးအဒိၣ်ကတၢၢ်, ဒီပုၢ်ဒီဝဲၢ်လဲၤဂိၤမီၣ်တကိးလဲၤကွၢ်တကွၢ်ဒ်နီၤ, ယတမၤဘၣ်နီတဘျီ အတၢကတၢၢ်တဘျီ နာ်က့ယထံၣ်ဘၣ်ပှၤတ့ဝဲ, စးပၠးဝဲဒီးစီၤကျိၣ်ခံဂၤတၢကတၢၢ်တဘျီမ့ၢ် အီၣ်ကသ့မ့ၢ်အီၣ်တသ့လီၤ, အီၣ်မ့ၢ်သ့ခီမ့ၢ်သးဘၣ် အီၣ်မ့ၢ်တသ့ဘၣ်ဒီးကီၢ်ပူၤသး မၤတပ့ၢ်ဘၣ်ကီၢ်ပူၤညီထီၣ်, OK နီၤ, ကၠီၣ်တဲၣ်တဲဝဲ လီဖံးလီထူး, ဝဲဒၣ် ပမ့ၢ်တဲလၢပယီၤကျိာ်န့ၣ် စးပၠးဝဲနီၤ စးပၠးဝဲ, OK, ပကလဲၤလီၤနီၤ. ပှၤမ့ၢ်ယဂိၤမီၣ်ဂၤ, နမူဘၣ်ယၤတုၤလၢမုၢ်ဂီၤခီၣ်ကဲ, ဃုကျဲလၢယကရံးန့ၣ်, အဝဲသိတၢ်နၢမူထီဘိလီၤ. အမၤကဲဆူၣ်ဆူၣ်လီၤ. လၢပလဲၤတုၤမးနီၤ ဒီပုၢ်ဒီဝဲၢ် ဂိၤမီၣ်တကိး ပဟးထီၣ်လၢသဝီဃၢၤအံၤလီၤ. ပလဲၤမ့ၢ်တုၤမးဒီး ပသူတၢ်ဆံၣ်မ့ၢ်ထံၣ်ဒီး ပကတဲက့ၤ န့ၣ်လီၤနီၤ. ပလဲၤဒုးကွၢ်မူကီး လဲၤတဲာ်ဖိဒီးကိးဒိၣ်ဒိၣ်ဒီး ကွံကွံဒီး ကဲ တၢ်တကျီၢ်အံၤဒုး ဆိသးလၢအဘိအုၣ်လံဒုး ဖးဒိၣ်နထဲးထီၣ်ပၠးဝဲဒၣ် အကိာ်ပူၤကဖးယီၤဧါ. ဒိၣ် ဒိၣ်နီၤ. ခီယကတဲပၠးဂိၤမီၣ်တကိးတၢ်ဝံၤ အိၣ်ခိးကျိၣ် တၢ်တခါအံၤ ဒီပုၢ်ဒီဝဲၢ်နီၤ ယတဲလၢအတဝံၣ်ဘၣ်န့ၣ် တၢ်သၣ်ခါအံၤနီၤ အံၤ ဃၢမံၤလၢအဝဲ အဘိဃံကဲလီၤတဲတဲန့ၣ် အဘိဃံဘိဃံဝံၤဘျီန့ၣ် အဝဲကသံဘျီန့ၣ် အဝဲထီၣ်ကဒါကဲအံၤဘၣ် မၤဒီးတနံၣ်အတံၢ်တအိၣ်လၢၤဘၣ်မး မ့မ့ၢ်အတၢ်အထီၣ်ကဒါအတဝံၣ်ဘၣ် ဒီပုၢ်ဒီဝဲၢ်နီၤ အသၣ်ယဲန့ၣ် အဃိသတးန့ၣ် ပကဘၣ်မၤလၢအကစၢ်ဘိဃံနီၢ်နီၢ်န့ၣ် ကၢထီၣ်ကယီကယီ, အိၣ်ဖးယီၤညါတၢ်န့ၣ်, ဘိဃံလီၤအုၣ်လံမး, အဝဲအ့စ့လီၤတံၢ်ဘၣ်, တၢ်တကျီၢ်အံၤဒုး ယဆိကမိၣ်ဖးန့ၣ်, ဖးန့ၣ်ဒီး, ဖးန့ၣ်တၢ်တကျီၢ်, ပျံၤကီၢ်ဘၣ်, ဝဲဒုး ခူၣ်လၢဃၢၤဝးဝးန့ၣ်လီၤ ကၢထီၣ်, ခူၣ်ဘၣ်ယဲမ့ၢ်ဝး, ခူၣ်ယဲယဲတခါ, ခူၣ်ဃုာ်စ့ဘၣ်. အဝဲကန့ၢ်တစှၤဘၣ်နီၤ, ဒိၣ်တလၢ ဒိၣ်တလၢအီၣ်လၢဧါ, ခူၣ်ထီၣ်ဝဲဒံးဒံး, ခူၣ်ထီၣ်ဝဲဒံး, ဒိၣ်တလၢဒီး ပကမၤလၢဆံးတကျီၢ်နီၤ, ဒိၣ်လၢ, အီၣ်ကလၢ, အီၣ်လၢဝဲ, အဒိၣ်ဒီးပမူတကိးဒီး, ပှၤအဲၣ်ဒိးအီၣ်ဒီးဒိၣ်ဝဲ, ပှၤတနီၤတ့ၢ်အီၤတသ့ဒီး, တ့ၢ်သ့ဘၣ်ဒီး, ပှၤဒိၣ်ဘၣ်ဒီးတၢ်လဲၤခီဖျိယဲဒီး, တနံၣ်ညါပှ့ၤကအိၣ် 1 ကံလိ 10 မး တဲဝဲဒၣ်, ကါဝဲလဲၣ်, ခဲခဲန့ၣ်, အဝဲယဖိခွါ, အအိၣ်ဒီးခီၣ်ထံးလီၤ ဃၢမံၤတၢ်, ပသူၣ်ဝဲဒၣ်, ဘၣ်ခီၣ်ထံးအဖိ, နခူၣ်မ့ၢ်ချ့က့ၤသ့နၤ အဝဲဒၣ်, အိၣ်ဒီးအိၣ်ယီၢ်ယဲနၤ နီၢ်ဒိၣ်ဒီး, ဝၤတပျံၤယီၤန့ၣ် လၢညါဒီး ထီၣ်လံနီၤ, ကၢထီၣ်ဝဲဒၣ်, ကၢ်လၢန့ၣ်ဘၣ်, အယၤသံလီၤ, ပျံၤဝဲနီၤ, တလိၣ်ဘၣ်လၢကန့ၣ်, ဘၣ်တကဲဘၣ်လၢ, တလၢလၢၤဘၣ်န့ၣ်, မၤညီလၢဆံးလိၣ်အကျိၣ်, မၤတလိၣ်လဲၣ်, တၢ်တလိၣ်န့ၣ်, နချီက့ၤ နဘၣ်ဃုကပၢၤမူနီတမး, ဘၣ်ကွၢ်လီၤဆံးအီၤဒီး တက့တက့လီၤ ဘၣ်ချီယဲန့ၣ်ဒီး, မ့ၢ်တစှၤဃီတိၢ်ကဲဧါ, ဘၣ်ဆၢဂီၤလၢဆဲတိၢ်ဖးဒိၣ်န့ၣ်, အယၤသံ, ပှၤလီၤလၢမ့ၢ်ဆါဒီး, န့ၣ်ပီၢ်ဘျဲၣ်ညါန့ၣ်, ခူၣ်ဒီးဝဲလၢန့ၣ်ကျီၢ်န့ၣ်, ခူၣ်ဒီးဝဲခံလိၣ်, အဘၣ်လံ, တလိၣ်, ဒိၣ်တလၢ, အဒိၣ်ဘၣ်, ဘၣ်ပူၤလီၤ, ဘၣ်နီၤ, ထံဒီး, သ့ဃၢၤလၢန့ၣ်ဃီ, စီဘၣ်စၢၤထံ, စီကျိၣ်သ့ဃၢၤလံနီၤ, ယခိးကဲနီၤ cameraman, နာ်က့ဘၣ်မၤယါလဲၣ်န့ၣ် ယကဘၣ်တဲအီၤမး, တၢန့ၣ်ဘၣ်မၤယါလဲၣ် ခံန့ၣ်ဘၣ်မၤယါလဲၣ်, နာ်က့ဒီးပကတ့, ပကမၤလိသကိးဒီး ပကတ့သကိးခံဂၤန့ၣ် အတကျီၢ်အံၤဒုး အီၣ်ယဲတဘျုးဒၢးနီၤ, ကျိၣ်, အီၣ်မူဒါမူ, ပမၤန့ၣ်ဃဲဘ့ၣ်အီၤ ဘၣ်သွဲဘ့ၣ်ဒီး, ဃဲဘ့ၣ်န့ၣ်န့ၣ်, အဘူးဝဲပှၤရၢပှၤစုဂ့ၤခီၣ်ဂ့ၤ, ယၤ, နသၢဝံၤနသ့ဃၢၤက့ၤကၠီ လၢခၢၣ်ပာ်န့ၣ်ဧါ, ခၢၣ်ပာ်အိၣ်ဒီဒူၣ်အတီၤဖျါဒ့, တၢ်မ့ၢ်ပကမၤဒ်သိးလၢပှၤမၤအီၣ်လၢပျၢၤမ့ၢ်န့ၣ်န့ၣ်, ပမ့ၢ်ဆွံလီၤလၢစဲးပူၤန့ၣ် အကချ့တလၢနီၤ. ပမိၢ်ပၢ်မၤစၢၤအီၤတဆံးလီၤစဲးပူၤနီတဖျၢၣ်လီၤ. တိလၢဆၢတိပူၤလဲၣ်. သၢမ့ၢ်တီၢ်ယဲန့ၣ်ဟီ. မၤစုမ့ၢ်ဂၢၢ်ယီၤကဒါ. ပမၤဝဲလဲၣ်လံ. ယပတီၢ်ဆူလၢပဆါဝဲ ပဆါဘၣ်ဒ်ဒီး. ထံၣ်ပှၤတ့အီၣ်ဘၣ်ဒီး ယမါဒီးခိးပှ့ၤအီၣ်ဒီးဝဲဒၣ်အါနၤ, ဒီးယကတ့အီၣ်ဃုာ်နၤ, တမၤသး စံတၢ်တိၢ်တၢ်တအဲၣ်ကဲဒံးဘၣ်. မ့ၢ်တိၢ်နၢ်စိၤတၢ်လၢ မ့ၢ်တၢ်ခံးန့ၣ် တိၢ်မ့ၢ်ကယီယီမး. ကယီကယီဘၣ်ကကိးကသါပၠးပှၤ သးနဝဲ ဆါထီၣ်ထံထံ ယတအီၣ်လၢကသံၣ်ဒီးဘၣ်, ယမ့ၢ်အီကသံၣ်ထံန့ၣ် ယတၢ်န့ၣ်ကိၣ်ညါလီၤလံ, မဟါမုၢ်ဟါလီၤဒီး တဂီၤညါအံၤတအီဘၣ်ဒံးယ့ၢ်ဘၣ်, က့နီၤ, တုၤလၢပဒိၣ်လီၤမးဟ့ၣ်ဒုးကွၢ်ဒီး ဒီပုၢ်ဒီဝဲၢ်ဂိၤမီၣ်တကိးပျၢ်ဒီးနီၤ, ဖဲ ဒီပုၢ်ဝဲၢ်နီၤ ဒီးဖဲပကိးလီၤတၢ်ခါ ယဟ့ၣ်ဒုးကွၢ်နၤ တီၤဖျါဒ့မုၣ်ပှၢ်လၢအနံၤဆူၣ်ကတၢၢ်တဂၤ, နံၤဘၣ်ဒ်အံၤ အဘၣ်ဃးနံၤနီၣ်ဂံၢ်တၢလီၤ, န့ၣ် ကနံၤဒ်န့ၣ်, န့ၣ်န့ၣ်, တကတၢၢ်ဒံးဘၣ် နံၤလံ, အီၣ်ဟူးဒီဂၤလီၤ, အဒၢပယၤဖိဒံး, န့ၣ်နံၤဒီးလံ, အဝဲပှၤလၢနံၤဆူၣ်ကတၢၢ်လီၤ, မ့ၢ်ဘၣ်ဃးလၢပှၤနံၤတၢ်ဒ်တနၢၤဘၣ်မး, ဒိၣ်မုၢ်ဝဲဂၤတၢ်သးဖှံအိၣ်က့ၤမး, ဝံတၢ်ဃၢမၤတၢ်ဃၢနာ်က့နံၤထီဘိလီၤ, နံၤဂၤကွၢ်ထံၣ်ဒီး န့ၣ်, တဲနၤနံၤကနၤလီၤ, ကဲ, ယပုၢ်ဒ့ကျိၣ်, သကိးကျိၣ်, အဝဲဝံၤလၢမၤဝံၤန့ၣ် မ့ၢ်ကၠီ, ခဲကီးပှၤအီလုၢ်ထံပှၤခံပူၤသး, ပှၤတဲသၢဒၣ်, ဒ်ထံမိၢ်ခံပူၤသးတဘ့ၣ်ဘၣ်. အဒီနံၤကးဘၣ်လၢနံၤလီၤဝဲန့ၣ်, တၢ်ခါန့ၣ်ကွဲးဝံၤ, မၤမ့ၢ်ကၠီ ယမၤကလၢဟံၣ်ပူၤယၤ, ဟံၣ်ပူၤန့ၣ်ဂ့ၤ, လၢတၢ်ဘၢၣ်အၢန့ၣ်, ဘၣ်ဒီးဘၣ်က့ၤမၤလၢတၢ်လီၢ်လၢကဆီၣ်ကဲဝဲ, ဒီးဒ်ဆံမိၢ်ရၢ်မ့ၢ်ဧါ, ဂိၤမီၣ်တကိးခါအံၤ ယဟဲပှ့ၤန့ၢ်ထူၣ်လၢပှၤဆဲန့ၣ်နီၤ, ခံဘိၣ်, ဘၣ်ယိၣ်လၢတဘိၣ်န့ၣ်တယၢဘၣ်, ဘၣ်မၤဒီးတၤဆံၣ်က့ၤ ဘၣ်မၤဒီးထူၣ်က့ၤနီၤ, ခဲကီးဒီး ဘၣ်ဖၢလီၤယါလဲၣ်ဒီး ကဟ့ၣ်ဒုးန့ၢ်ကွၢ်ဝဲဂိၤမီၣ်တကိးစဲးဖိနီၤ, ခဲကီးပှၤလၢတ့အီၣ်သ့ဒီးအိၣ် တသ့ဘၣ်ဒီးအိၣ်မး, န့ၣ်ယၤနာ်က့ ယထံၣ်ဘၣ်တဘျုးဘျီနာ်က့ ယတတ့ဘၣ်နီတဘျီဘၣ်, ယဆိကမိၣ်သးဒီး ယၤန့ၣ် ယမၤအီၣ်ဒၣ်အါလၢ အတကူၣ်ရဲၣ်ကီၢ်ပူၤယ့ၢ်ဘၣ်ဒီး ယဆိကမိၣ်သးကကဲထီၣ်မး, အကန့ၣ်နီၤ, ပှၤလၢပက့ၤ ဒီးလၢန့ၣ်ဃီ စီၤကျိၣ်ဃီ ဒီၣ်လီၤဘၣ်စၢၤလံ, ယမၢဒီၣ်လီၤဘၣ်စၢၤ ယကဟဲဟံးထူၣ်, ထူၣ်လၢပအီၣ်ဒီးတဘျုးန့ၣ်လီၤနီၤ, မၤလီၤကပုာ်ကွံာ် မၤလီၤမၢ်ကွံာ်တၢ်တဘျုးမံၤ ဒီၣ်လီၤလံနီၤ, ဂိၤမီၣ်တကိးပုၢ်သ့ၣ်ဝဲၢ်သ့ၣ် ပအီၣ်စီၤကျိၣ်ဘၣ်ဒီးသးစုသးတပှၢ်လီၤ, ခါအံၤဒုး စုဒုးကမၤသးယါန့ၣ် ခီတုၤလၢမံဘျီဒုး ကဲထီၣ်တၢ်အီၣ် လၢဝံၣ်နီၢ်ကီၢ်က့လီၤ, ဒီးကဘၣ်ပှၢ်ဝဲ, ပှၢ်မညီန့ၣ် အဝဲ ဝံၣ်ဂ့ၤက့ၤ တၢ်ဃဲ ယမ့ၢ်ထီၣ်ကၠီလၢယဃဲ ကွၢ်ဒ်နီၤ, တၢ်ချၢ, လိၣ်ဘၣ်, သ့ဃၢၤက့ၤသ့လီၤ, ဒီၣ်လီၤလံနီၤ, ဘၣ်ဒီၣ်လီၤတက့ဖိတက့ဖိ, အဝဲဘၣ် စီၤကျိၣ်ဒီၣ်ဝဲဒီး ဘၣ်မၤမၤ တုၤလၢကတၢၢ်ကတၢၢ်လီၤ. ယဲယဘၣ်ကဲပှၤတဲဘၣ်, ဘၣ်မၤဒ်လဲၣ်ဒ်လဲၣ်အဃိန့ၣ် အဝဲဘၣ်မၤ ဘၣ်မၤဂၤမျိုးဂၤမျိုးမး, ဘၣ်ဒိတၢ်ဂီၤတဂၤ, အဒိၣ်တလၢကျိၣ် မၤလီၤဆံးဒံး, မၤလီၤဆံး မၤလီၤဆံး, တကဲထီၣ်ဘၣ်ကၠီတဲ ကနၣ်လၢကၠီ, မၤမ့ၢ်ဘၣ်ပှၤမံၤလီၢ်ပှၢ်ကျဲက့, မၤမ့ၢ်ဆံးကီးလီၤ, တရ့ၣ်တရ့ၣ်မၤယဲ တမံနီၢ်ခီၣ်လဲၣ် ဒီနံၤလီၤ, ကဲလၢကၠီဒီး လၢခီပတီၢ်ထီၣ်မ့ၣ်အူလံတထံချီနီၤ ခီတုၤလၢကလါမးပကပာ်လီၤက့ၤ တကံဖိတကံဖိန့ၣ်, ကွဲတန့ၢ်ဘၣ်, တၢ်လၢဃၢမံၤဒီးဃၢဒၢန့ၣ် လီၤဆီနီၤ, မ့မ့ၢ်ဃၢဒၢန့ၣ် နမၤအီၣ်တဝံၣ်ဘၣ် ဒီပုၢ်ဒီဝဲၢ်သ့ၣ်နီၤ, ဒိၣ်တလၢလၢခွါကၠီဃဲတဲနၤ မၤမ့ၢ်ဆံးနီၣ်က့ၤ, မၤမ့ၢ်ပြံ, ယမံၤပှၢ် ယထံၣ်လၢယမံၤပှၢ်မၤအီၣ်ဝဲန့ၣ် မၤဝဲ ပြံနီၣ်အံၤ, မီၢ်န့ၣ်န့ၣ် ထံဆးမ့ၢ်တမီၢ်န့ၣ်န့ၣ်, အိၣ်ဝဲ, အဝဲနမ့ၢ်အီၣ်ဘၣ်ခါထံၣ်ဒုးကနၤန့ၣ်, လၢခါယဲ နမ့ၢ်အီၣ်ညီ ဂၤက့ၤဂၤက့ၤဒုးဘၣ်ဒီး တဲကီၤလၤဝါသ့, တဲကီၤလၤဝါ, တဲကီၤလၤဝါမ့ၢ်တသ့ဘၣ်ဒီး ကဲဒီးကီၤလၤဝါ လၢပျံၤမဲာ်ခံသ့ညီ, အဝဲန့ၣ်ဘၣ်က့ၤကဲဒီးလၢပ့ၢ်ပိာ်ပူၤလီၤ, အဝဲန့ၣ်ဘၣ်နၤလီၤ, အဝဲတၢ်နဟးပာ်တဘၣ်နီတပူၤလၢနပျံၤညီဒီး မ့ၢ်ဧါ, အကျဲအိၣ်က့ၤတဘိန့ၣ်ဒီးကၠီတဲ, အဝဲတၢ်လၢအကမၤလီၤစၢ်ဝံၤ တၢ်လၢ တၢ်ခါန့ၣ်အိၣ်ဒၣ်ပ့ၢ်ပိာ်တၢ်ဂ့ၤလဲၣ်, မၤလၢအဂၤဘၣ်ဝဲလဲၣ်, တဲအါတမုၢ်ဘၣ် ခဲကီၢ်ပှၤဒူဘၣ်ဒီး, ခဲကီၢ်ပှၤကွၢ်ဒီး ပတ့အီၣ်တၢ်အီၣ်တၢ်တမုာ်လီၤဘၣ်ဒီး, ကဝဲဖံဒိၣ်န့ၣ် အဝံယၤမ့ၢ်အိၣ်ကစံဒိၣ်ဟံၣ် အဝဲန့ၣ် အမါတ့အီၣ်ဝဲသ့အံၤဒံး, မီၢ်န့ၣ်ဘၣ်လံဒ့ကျိၣ်, သ့ဃၢၤဝံၤဂ့ၤဃူ မၤယါန့ၣ်တဂ့ၤ, မၤလၢလီၢ်ဘၣ်ကျဲဘၣ်တထံၣ်ဒံးဖိ အိၣ်ဘၣ်ယဲဒၣ်လၢထံကျါန့ၣ်ကၠီ, လၢခူဘ့ၣ်န့ၣ် သ့ဃၢၤဝံၤက့ၤ ပှၤအီၣ်လီၤကၠီဝဲလဲၣ်. ပာ်တ့ၢ်လံဧါ, ပှၤတၢ်နါအံၤလီၤနီၤ ပှၤအီၣ်ကျိၣ်စ့ဒိၣ်ဝဲ ပှၤအီၣ်တၢ်ဖံးတၢ်ညၣ်ဒိၣ်လၢ အီၣ်ညါသ့ၣ်သးလိၤဒ်, သ့ၣ်သးလိၤ မၤတထးတၢ်ဃီ တၢ်ဖံးတၢ်ညၣ်တီၤညါ ယဲယအီၣ်တဘူၣ်ဒံးဘၣ် ဆီညါယအီၣ်တဘူၣ်ဘၣ်, အီၣ်ဘူးလၢထိးညၣ်န့ၣ်, လီၢ်ညါအီၣ်တဘူၣ်, တၢ်ဟိညၣ်န့ၣ် လီၤတံၢ်ဒီးအီၣ်တၢ်ဟိညၣ် ယတၢ်ပြူထီၣ်သး, ကလါထီၣ်လံ ကွၢ်ထံၣ်ပှဲၤထီၣ်လံနီၤ ဘူးကကလါထီၣ်လံ, ထံတပှဲၤထီၣ်လံ. ခဲန့ၣ် ပကဒဲးဒဲးလီၤဝဲဒၣ် ထုဆါလၣ် ထုပှၢ်လၣ်နီၤ, မ့မ့ၢ်လၢအပှၢ်န့ၣ်ဒီး ဒီပုၢ်ဒီဝဲၢ်ကိးမီၢ်တကိး မ့မ့ၢ်လၢအပှၢ်န့ၣ် ပကမၤထဲအလၣ်လီၤ. မ့မ့ၢ်လၢအဘီၣ်ယဲ ပကမၤဃုာ်ဒီးအကၠီၤအမုၢ်ခဲလၢာ်လီၤနီၤ. အဝဲအဘီၣ်ယဲန့ၣ် ဘၣ်မၤဃုာ်ဒီးအမုၢ်ခဲလၢာ်ခဲဆ့ကဲလီၤ. ကဒ်ထီၣ်န့ၣ်နကဲး တမီၢ်ဒီး ဘၣ်ပူၤနီၤ, မ့ၢ်ပာ်တ့ၢ်က့ၤတနီၤထံၣ်ဧါ မ့ၢ်မၤခဲလၢာ်ဘျီ, ထူၣ်ခါဘၣ်ဟံၣ်အီၤဘၣ်ဘဲအံၤဒီးထူၣ်မး, မ့ၢ်မၤခဲလၢာ်ဘျီဒီး အဝဲ တဲဒ်လဲၣ် လၢခံပလိၣ်ဘၣ်အီၣ်ပဃုအီၣ်တဘၣ်လၢၤဘၣ် တၢ်န့ၣ်, ဘၣ်တဘျီဘျီနဃုတဘၣ်က့ဘၣ်. ဒီပုၢ်ဒီဝဲၢ် မ့ၢ်ယခံအိၣ်နၤဘၣ်နီၤ ပှၤဝဲဒၣ် သရၣ်အိၣ်တဂၤတဲဖျါယၤ, ယကိးလၢဝဲမး, တဲဝဲဒၣ်နဖိသၣ်ခွါခါန့ၣ် တဲဝဲဒၣ်အံၤ, ခါအံၤန့ၣ် တၢ်လဲၤထီၣ်လဲၤထီဒီး ပှၤမၤဒီး တၢ်ဖျီၣ်တၢ်ဒီသဒၢ တၢ်လၢ နမံဒီး နတၢ်အဲၣ်တီမ့ၢ်ဂ့ၤ နမါမ့ၢ်ဂ့ၤ ပှၤမုၣ်ကနီၤမ့ၢ်ဂ့ၤန့ၣ် တဲဝဲ, အံၤနမၤန့ၢ်တၢ်မုၢ်တဒူၣ်အံၤ နကဲတူၢ်ဝဲန့ၣ် ယီၢ်ဒ့ယါန့ၣ် နမ့ၢ်ဃုနာ်က့ၤတပိာ်မုၣ်တဒၢဘၣ် တဲ မ့ၢ်တမ့ၢ်သ့ၣ်ညါဘၣ်. အဝဲန့ၣ် လီၤတံၢ်ယၤ တဲပှၤတဲတဘျုးခါန့ၣ် ကၠီခိၣ်န့ၣ်, ပှၤတဲသူၣ်ထီၣ်ဝဲလီၤ နခီယတနာ်ဘၣ်မး, တဲဝဲတလိၣ်မၤ တၢ်တၢတၢ်ဖျီၣ်နီတမံၤဘၣ် တဲဝဲ, နကံတူၢ်န့ၣ် ယီၢ်ဒ့ဒီးတၢ်မုၢ်တခါယီၢ်, ထုကွၢ်မုၢ်ထုဆါမုၢ်တခါယီၢ်, တဲဝဲစ့ တဲဝဲ, ယကနၣ်မ့ၢ်ဘၣ်ယဲနၤ ယတနာ်ဘၣ်မးယဲန့ၣ်, တၢ်ဘၣ်ဝဲသ့ၣ်နၤနာ်ဝဲ, နာ်က့ဒီးတဲပျးဝဲ ဒီပုၢ်ဒီဝဲၢ်ကိးမီၢ်တကိးမ့ၢ် ဘၣ်သ့ၣ်သ့ၣ်လၢသုအိၣ် မ့ၢ်အိၣ်က့ဒီး နစးပျးဝဲနီၤ မ့ၢ်တဒၢဘၣ်ဒီးကိၢ်ညါ, မ့ၢ်ဒၢဒီး တမ့ၢ်လၢယတၢ်ကမၣ်ယဲဘၣ်မးနီၤ. အဝဲ တၢ်ဖံးပဒၢတၢ်ဒီလၣ်ခါ ပကတဲကဲလီၤဝဲဒၣ်ပဂံၢ်မးနီၤ, ညါခါ နဲနီၤ ဟံၣ်ဖိဃီဖိဂ့ၢ်လဲၣ် ဝဲပတဲ, ဒီးနတဲကွၢ်မးကၠီဒီး, အဝဲ တၢ်လၢယၤန့ၣ် ယဘၣ်ဟးတူၢ်ငါထီဘိလီၤမး, မ့ၢ်န့ၣ် ပှၤမ့ၢ်လိၣ်ဘၣ်ယၤလၢန့ၣ် ယလဲၤလၢန့ၣ် ဟးတူၢ်ငါ ဟဲက့ၤ ဒီးပှ့ၤအီၣ်ဒ့အီၣ်ဖိကိးပှ့ၤမတၤပှ့ၤယၤန့ၣ်, ဒီးကန့ၣ်မ့ၢ်ပှၤနာ်က့ကန့ၣ်, ပမၤလီၤယၤန့ၣ် လၢထံလီၢ်ကီၢ်ပူၤ ပကိးလၢကီၢ်လါကီၢ်သူလ့ၤန့ၣ်, မၤလီၤယၤမ့ၢ် က့ၤဒါလီၤနီၤ ကဘုၣ်အကိးလၢစွ့ဘျါန့ၣ်, စွ့ဘျါ, က့ၤဒါလီၤစွ့ဘျါ, ဒီးယလဲၤတၢ်န့ၣ်ဒီးစွ့ဘျါဖး 60 ဘျဲၣ်န့ၣ် ယဒါန့ၣ် တနွံန့ၣ်ဝံၤလီၤ, တနွံဝံၤလီၤဒီး ဘၣ်ဒီးယမၤန့ၣ် သ့ၣ်နီၣ်ယၤဒိၣ်ထီၣ်က့ၤ ကဘုးလုၢ်အီၣ်, အဝဲကွဲးလံာ်ပရၢတဘ့ၣ်, ကွဲးလံာ်ပရၢ, ကွဲးလံာ်ပရၢလၢ Messenger ပူၤဧါ, ကွဲးလၢကၠီခိၣ်လီၤ, ထိလၢစးအဖိရိဒီး, အဃိပမၤဝဲလၢလံာ်န့ၣ်, လီၤဝဲအကွဲးကလဲၣ်, တဲဒၣ်, ကၠီဧၢ တဲဝဲ, ယအိၣ်တဆူၣ်ဘၣ် တဲဝဲ, အိၣ်တဆူၣ်ဘၣ်, စးမၤတပ့ၢ်လၢၤဝဲ ဟဲက့ၤမ့ၢ်ချ့, ကွဲးနၤကန့ၣ်, ကၠိအဲၣ်ဒိးကိၢ်ကိၢ်ဂီၤဂီၤမးယလီၤဒီး အိၣ်တက့ၢ်အက့ၢ်အခီတၢ်ကပိာ်တၢ်ကပၤဒီး ယတဲ, ယတဲဖါတံၢ်ဂၤမး, တၢ်ယကက့ၤဆူညါတသီ ယက့ၤကွၢ်ယမၤတဘျီ, ယက့ၤတုၤတၢ်ကျါသီဘျီဒ်န့ၣ်, ဒီးဖီမ့ၤဖီထံမ့ၢ်လ့မ့ၢ်ကနၤမး ယကွၢ်မး, အတဘၣ်မၤနီတမံၤမး, လ့ကဒ့လီၤ, လ့ကဒ့လီၤ, ဘျီဒီးနတဲ ယသးအီၤ ယသ့ၣ်နီၣ်ထီၣ် အီၤ တၢ်လၢဟံၣ်ဖိဃီဖိ ပအိၣ်ယံၤအသးန့ၣ် တၢ်အဲၣ်တၢ်ကွံန့ၣ် ပအိၣ်ယံၤအသးအါတလၢန့ၣ် အတၢ်ကဲသိး မၤဟီသးတယုၢ် က့ၤ သးတယုၢ်က့ၤ ပတဲလိၤလိၤ တၢ်လိၣ်ဘၣ်ထးဘၣ်အိၣ်ယံၤမး ဘျီဒီး နတဲလၢမုၢ်ဟါလီၤဆၢကတီၢ်န့ၣ် ကဘၣ်ဖဲ ဖီၣ်တၢ်တခုန့ၣ် ယဖိသၢဂၤန့ၣ်တမံၤနီတဂၤဘၣ် ဘၣ်လီၤတမံၤ ဒီးတၢ် ဒ်ဖိဒီးဖိသၣ်ဒီးမံၤတန့ၢ်ဘၣ် တန့ၢ်ဘၣ်နီၤ ဘျီဝဲ အကၠီတဂၤန့ၣ် မ့ၢ်ပှၤတဂၤလၢအိၣ်ဘၣ်လၢ border ဒီး ပှၤဒ်ဒိၣ်ဟီလၢဘၣ်ဃးတၢ်ဘူၣ်တၢ်ဘါက့ၤ အဝဲတဲမ့ၢ်အကိးပုၢ်န့ၣ် တဲမိၢ်ပၢ်ပဘါယွၤယၤ ယတၢ်ဒီးဘၣ် ဘၣ်ကိးယွၤ ဘျီယတၢ် ဖိဝဲကိးန့ၣ် ကနၣ်မး ဖိခွါန့ၣ် ဘျီယတဲ အကိးပြးဖးန့ၣ်ဧါ မ့ၢ် ဘျီယတဲအီၤမံၤဟီ ယဃီယဲနာ်က့ ယတၢ်လိၣ်အိၣ်ထီၣ်က့ၤဒီး နတၢ်ကအိၣ်ထီၣ်က့ၤ အဝဲတမံဘၣ်နၤ ယတဲ မံနီၢ်လီၤန့ၣ် ဘီၣ်သိၣ်အီၣ်လီၤဝဲသ့န့ၣ် အဝဲတဲ အိၣ်ပျံၤနၤ အဝဲမံဝဲ တၢ်န့ၣ်ဘၣ်ဒီးမံတန့ၢ်ဘၣ်နၤ ကဘၣ်လၢနၢ်ဂ့ၤဆံဆံဘျဲၣ်နၤ ဘၣ်လၢ မူခိၣ်ကၠူနၤ မူခိၣ်ကၠူကလံၤဟဲသူၣ်လီၤလီၤဖျါလီၤ ဒီးပဒဲဟီမၤသးဒ်သိးအခီၣ်ထံးန့ၣ် အတဂ့ၤလၢဒွဲၣ်အီၤဟူဝဲန့ၣ် ဒီးမ့ၢ်ဆ့ၣ်ထီၣ်န့ၣ် ယဂ့ၤထီၣ်ဒီးယဖိခွါအနၢ်ဆံးဂၤတဲယၤ ပှၤမိၢ်မနၤယမံၤတန့ၢ်နီတစဲး ပၢ် ယတၢ်ဘၣ်လီၤဖိဆံး ယခိၣ်မူဝဲတဝဲ ယတၢ်ဘၣ်လီၤခိၣ် ပှၤမနၤန့ၣ် ဒဲဃူဒီးနၤဒီး တၢ်မံၤ တၢ်ခိၣ်မူတၢ်မံၤတန့ၢ် တမီၢ်ညါတက့ၢ် မူနီၢ်မနၤ နကွၢ်ကတဲန့ၣ် တမ့ၢ်ယၤဘၣ် ကလံၤဟဲကတၢၢ် ကလံၤဟဲဘျီ ကလံၤဟဲဘျီ ဒၢးဟူ ယကနၣ်ဒၢးဟူယိ ကလံၤဟဲဒၢးဟူယိယိဒီး ယကနၣ် တမီၢ်န့ၣ် တအိၣ်တသံဘၣ်အံၤ ခါပတဲလၢကဲဒီး ကလဲၤဃုာ်ခံမံၤခံဖျၢၣ်နၤဒီး ပယီၤတဲတဆဲခိၣ်နဆဲကယၤန့ၣ် ဒီပုၢ်ဒီဝဲၢ်ခါ ပဒဲးလီၤဝံၤလံနီၤ ပအိၣ်ခိးက့ၤထံချီကလါဘျီဒီး ပကဖၢလီၤ ဃၢမံၤတံၢ်လၢထံချီ ဖၢလီၤဆိတၢ်ဆံၣ်ဒီးလၢထံချီကလါပူၤဝံၤဘျီ တပျၢ်နၢ်ဖိဒီး ကနီၣ် 3 မံးနံးန့ၣ် ပကဖၢလီၤဒီး အဝဲဃၢမံၤတံၢ်တခါန့ၣ် ခါအံၤန့ၣ် ပကလဲၤလၢ ပတီၢ်ဒၣ်ဝဲလီၤနီၤ တၢ်တၢ်ဟူလၢထါကယၤဒၣ်ဝဲ တဘၣ်တဝါဒီးတၢ် ကဲ ဖၢလီၤဃီ ပကဖၢလီၤတၢ်ဆံၣ်လၢ်နီၤ လၢထံချီကလါပူၤ တမၤကယီယီသ့ၣ်ယီၤ ဖၢလီၤလံနီၤ. တံၤအါဖိလၢတၢ်ဆံၣ်လီၤဘဲခဲလၢာ်ခဲဆ့မး, တိၢ်လီၤဒီး နီၣ်တၢၤမကီမး မ့ၢ်နီၣ်တၢၤလံ, တိၢ်လီၤဝဲတစဲး, အိၣ်ဒံးတဘ့ၣ်ဒီးလီၤတဲတၢ်ဖီလာ် ထံလီၤဖီလာ်, ပှၤထံဆးန့ၣ်, လီၤဒီးဘဲတဂီၤနထံၣ်န့ၣ်, ဖဲန့ၣ်လံ ဘၣ်ဖဲန့ၣ်ဖဲန့ၣ်, ကၠီဖိလၢ, ယကတိၢ်လီၤကရဲက့ၤ ဝဲဘၣ်အိၣ်ခိး 3 မံးနံးနီၤ, ပျၢ်ဖိမး, ကဲ ပဖၢလီၤလံနီၤ, ဃၢမံၤတံၢ်တလိၣ်တလိၣ်တလိၣ်နီၤ, နကွၢ်လၢန့ၣ်, ကွၢ်လၢန့ၣ်, ဒီကျိၣ်ဖၢလီၤလံ, ပဘၣ်မၤသကိးလီၤ တၢ်မၤယါ နမၤသကိးဘၣ် နကဆူတဂၤ တိၢ်တဂၤ ဘံၣ်တဂၤဒီး နမၤတသ့ဘၣ်နီၤ, ဘၣ်တိၢ်ဒီး ဘၣ်တိၢ်ဒီး မ့မ့ၢ်လၢပှၤမၤအီၣ်ဝဲခါခါအံၤဒိၣ် ပှၤမၤဝဲလၢစဲးမး ချ့ကဲး နာ်က့ဝဲ ပအဲၣ်ဒိးမၤဒံးဘၣ်လၢမိၢ်ပၢ်ဖံဖုမၤက့ၤပှၤလၢညါန့ၣ်, မ့ၢ်အကျိၣ် အဝဲယဖိခွါဟဲကွၢ်လိဝဲနီၤ, ခဲကီကတ့အီၣ်ဂုာ်ဂၤပာ်ယဲနီၤ, မ့ၢ်ကတ့အီၣ်ဂုာ် ပှၤကညီလၢထံဖးလဲမုၣ်ဧါ တဲတဘၣ်ဘၣ်ပှၤပှၤ တၢ်ကူၣ်လဲၣ်မး, ပာ်လံတၢ်ခါန့ၣ် လူဝံၤက့ၤ အဝဲ အပှဲၤတလၢ မၤဝံထံစဲးဖိ, အဝဲလီၤဆံၣ်ဧါ, ဘၣ်မၤကွံထံတစဲးဖိ, ထံပှဲၤတလၢန့ၣ် ကလါထီၣ်ဘျီန့ၣ် ပၢၢ်ဒီးလိခိမး, ဒီးတကိးသ့ၣ်နီၤ, ကဲ ဒီပုၢ်ဒီဝဲၢ်ဂိၤမီၢ်သကိးမံလံနီၤ နကွၢ်, ပဃ့ဒီးတၢ်ဆံၣ်, ဘၣ်မၤဃဲဃဲနၤ တၢ်အီၣ်ဝဲ သွဲၣ်လီၤကရဲဘျီ တိၢ်ဘျဲး, တိၢ်ဘျဲးဘျီ ဘၣ်စ့ဒီးထူၣ်ဒံး, ဒီးထံချံၣ်ဒံး, တဘီၣ်တလီၢ်ဘၣ်. အဃိသတးန့ၣ် ဘၣ်သူတၢ်ဆၢကတီၢ်အံၤ, အီၣ်ပျဲဝဲလီၤ, အီၣ်သ့, လီၤနီၢ်မ့ၢ် အီၣ်နၤတခီ, အီၣ်ပာ်စၢၤနၤ, အီၣ်ပာ်စၢၤနၤန့ၣ် ဂိၤမး, တဲလၢမိၢ်ဂီၤနတီၢ်မံၤနီၢ်မီၤဒ်နဖဲလီၤဘဲ နအီၣ်ပျဲ ကၠီတလိၣ်ဘၣ် ယဲဒၣ်န့ၣ်, ယအီၣ်မ့ၤဝံၤလံ, တိၢ်ပာ်စၢၤပှဲၤန့ၣ်ဘၣ်လီၤ, တိၢ်ဝံၤပာ်လီၤ, မ့ၢ်န့ၣ်ဘၣ်သွဲၣ်လီၤတုၤလၢဝံၤမး, ပှၤနကမၤန့ၣ်လီၤ အအိၣ်တဘျုးမံၤ, ပှၤနကမၤတမံၤမံၤ ဘၣ်နီတမံၤ တူၢ်လီၤဘၣ်ပာ်လီၤဘၣ်ဃးဒ်ဒီး, လံနီၤ, ဒ်သိးနတိၢ်လၢမုၢ်နၤယါ, အဲၣ်မူယါန့ၣ်ဘၣ်နီၤ, နဘၣ်တိၢ်ကၠီကၠီကၠီ တုၤလၢဘျဲးဘျဲးဘျဲးလီၤ, ဘၣ်တိၢ်စၢၤလိာ်သးဂၤပျၢ်ပျၢ်မး တၢ်ဘျဲး, ဒီးတၢ်တိၢ်မးနၤ ဘျဲးဘၣ်စၢၤတကျိၣ်, နတိၢ်မ့ၢ်တဘျဲးဘၣ် တိၢ်တမုာ်ဘၣ်တဲနၤ, တမ့ၢ်အီၤ, နတဲဝဲယၤလၢ အမ့ၢ်တဘျဲးဘၣ် သွဲးတကဲနတိၢ်မုာ်လံ, နတိၢ်ကါဘျဲးနၤ ထံခးကါယၤဘၣ်ယၤမုာ်ဘၣ်, နကွၢ်နတိၢ်လီၤဆၢတိၢ် နဖီၣ်ဃာ်တံၢ်ဝဲနစုယါန့ၣ် ပျၢ်လီၤတီ, ယကွၢ်နစုလိၣ်ယၤအံၤ, နတိၢ်ဒၣ်နစုလိၣ် က့ၤသုးညီ, ဖီၣ်ဆၢတိၢ်ဘိတကါလီၤအံၤ, အီၣ်မူနီၢ်ယဲ မ့ၢ်ဖျါထီၣ်ယဲန့ၣ်ကိးညါ, ကွၢ်ဃာ်ယကွၢ်တအဲၣ်ဘူၣ်တဒိၣ်ဒီး, အမၤမူနီၢ်ဟဲ တၢ်ဝဲတဲ တဲကန့ၣ်ဘၣ်ဧါ, ပတတဲမတၤနီတမံၤ, တၢ်လၢဃၢမံတံၢ်န့ၣ် ခဲန့ၣ် တရူးဃံပှ့ၤရၣ်ဒီး, အဝဲတရူးဟဲက့ၤဆါအီၣ်ကွံာ်ပှၤဒ်ဧါ, ဟဲက့ၤဆါကဒါက့ၤဝဲ, ကဲအသးတူၢ်ဒိၣ်န့ၣ်ဒ်ဧါ, ဝဲဒၣ်ဒီးပမၤအီၣ်ကသ့ဝဲက့ဒီးန့ၣ်, အကတံၢ်တၢ်ဆၢကတီၢ်ယိတၢ်တပူၤညါက့ၤ, အယံၢ်တၢ်ဆၢကတီၢ်ပှၤဝဲပှၤမၤလၢစဲးလၢဖီ အလၢဂ့ၤ အလၢဂ့ၤ ဒီပုၢ်ဒီဝဲၢ်, ပတိၢ်ကဝံၤလီၤနီၤ, ဘျီ ယတိၢ်စုဘှံးဘျီ, ယသရၣ်ဂၤယတိၢ်စုယၤ, အိၣ်ဒီးနတဲ, နတိၢ်ဘူၣ်ဘျဲၣ်အီၤလံနီၤအံၤ, ဒီးဘူၣ်ကဘျဲၣ်အီၤန့ၣ် ယတဲနၤမိၢ်ယၤလဲၣ်, ဘူၣ်ကဘျဲၣ်အီၤဘၣ်တိၢ်ချ့အီၤယၤလဲၣ်, ဝဲနအိၣ်ခိးဒံးဒီး ပတိၢ်ဒီး, ဒ်ယချ့ထီၣ်တကဲးဒီး တဲကဲဖိဒီး အခီမ့ၢ်ဘျဲးလံနီၤအံၤ, ကဲ ဒီပုၢ်ဒီဝဲၢ် ဂီၤမီၢ်တကိးနီၤ, ယလဲၤထီၣ်လၢမဲၢ်လးမူခံဟးက့ၤ, ဒီးယတကိးဂၤအိၣ်ခိးယၤတကဲလၢၤဘၣ်, တကိးကျိၣ်န့ၣ်, အဝဲဘၣ်ဒီးကလီၤဘှံးက့နီၤ, ယလဲၤကွၢ်ဒီးအဝဲအမံဘၣ်သးအဃိ ယတမၤတံာ်တာ်အီၤလၢၤဘၣ်, အဃိန့ၣ် ယဘၣ်မၤကတၢၢ်က့ၤတၢ်မၤဒီး ယဘၣ်စံးဘျုးအီၤက့နီၤ, လၢအဝဲ အဝဲတိၢ်တၢ်တခါအံၤ, ပတဘံၤဒီးတၢ်ဆံၣ်ဒံးဘၣ်နာ်က့န့ၣ် ဒီပုၢ်ဒီဝဲၢ်နီၤ, ပအီၣ်ပၠးန့ၣ် မ့ၢ်တသးလၢၤဘၣ်နီၤ, ပှၤတနီၤတ့အီၣ်ဝဲတသ့ဘၣ်န့ၣ်, အီၣ်ဝဲဒၣ်ဒီးတၢ်သးန့ၣ်လီၤ, တစှၤဘၣ်နီၤ, တဂၤမိၢ်သၣ်ကနၣ်ဘၣ်, ကကဲထီၣ်ခံဘ့ၣ်သၢဘ့ၣ်ညါနီၤ, ကွၢ်လၢကါလမါဖးလဲၢ်ပူၤ, အဃိသတးန့ၣ် အိၣ်က့ၤလၢပကဘၣ်ဘံးအီၤမး, ပကဘၣ်ဘံးအီၤ ဘံးဘံးဒီးဆွံလီၤဒီးထူၣ်ထံ, ဘံးဘံးဒီးဆွံလီၤဒီးထူၣ်အထံကန့ၣ်, ဒ်သိးလၢအဝဲကကဲထီၣ်ဝဲ, ဘံးဆွံလီၤထူၣ်ထံမ့ၢ်ဝံၤ တဘျီဃီန့ၣ် ကဲထီၣ်လီၤကရဲ ကဲထီၣ်ဒီပဲၣ်ဘျီန့ၣ် ပဘၣ်ချီဆိၣ်ထီၣ်တစဲးဖိမးန့ၣ်, အဝဲန့ၣ် တအီၣ်ကသ့ ပပာ်ဂ့ၤအီၤန့ၣ်ကန့ၢ်အယံာ်မးနီၤ, အဲၣ်ဒိးတဲပၠးဒီပုၢ်ဒီဝဲၢ် ဂီၤမီၢ်တကိးယဲ နီၢ်ကီၢ်မ့ၢ်အိၣ်ဒီး ပကဒိတကိးဘၣ်တၢ်ဂီၤခံဂၤ, ယကွၢ်ဒီးယနၢ်ပၢၢ်ဘၣ်ယဲ အဝဲမၤတပ့ၢ်ဘၣ်, ယလဲၤနီၢ်မကီၢ်လၢဆူၣ်ချ့ဝဲၤကျိၤကိးယၤတၢ်အိၣ်ဖှိၣ်ဒီး ယဟးက့ၤလီၤတုၤတုၤဒီး မူခိၣ်ဘ့ၣ်ဒီးစိၤဒီး, အဃိသတးန့ၣ် ယဆီတလဲဆ့ကၤလၢသီဘ့ၣ်ကန့ၣ်မး, ဒီပုၢ်ဒီဝဲၢ်ကကွၢ်တုၤလၢအကတၢၢ်နီၤ လၢဃၢမံၤတံၢ်လၢပှၤတဲဝဲလၢအသးသးတလဲၣ်န့ၣ်, သနာ်က့န့ၣ် ဖဲလၢ နသ့ဃၢၤဒီးနသွဲၣ်ဘ့ၣ်န့ၣ် နစုန့ၣ်သးလံ, မ့ၢ်တုၤလၢ အဝဲခီဖျိဝဲ တမတီၢ်ခံမတီၢ်ဘျီန့ၣ် ကဲထီၣ်က့ၤဝဲ တၢ်ညၣ်တိာ်တခါလၢ အတသးလၢၤဘၣ်, အအံၤနအီၣ်ခီလီၤနာ်က့တသးဘၣ်နီၤ, ပအီၣ်ဒီးတဘျုးမီလံမကီၢ်, စီၤကျိၣ်ဒီးအီၣ်ဒီးဝဲက့ၤ ယဖိခွါဒီးစးပၠးဒီးဝဲက့ၤနီၤ, လၢယဖိခွါ, ယကမၢက့ၤယဖိခွါဒိးန့ၢ်ယတၢ်ဂီၤ, အဝဲတယံာ်ဘၣ်ကအဲၣ်မါယဲလီၤ ယဖိခွါဟ့ၣ်, အဒီးအိၣ်ရၤမး, မ့ၢ်ဧါ, မ့ၢ်ဧါနၤ, တမ့ၢ်ဧါ, အခါအံၤ နတၢ်တီအိၣ်က့ၤမတဂၤလီၤနၤ, အလါနၤ, အမဲာ်ဆှး အမဲာ်ဆှးနီၤ ဒီပုၢ်ဒီဝဲၢ်ဂီၤမီၢ်တကိးသ့ၣ်, ကဲ ဂီၤမီၢ်တကိး ပကဘၣ်ဘံၣ်အီၤယဲနီၤ, ပကဘၣ်ဘံၣ်တုၤလၢလီၤကလဲ, တမ့ၢ်တၢ်ဘီၣ်ယဲဘၣ်နီၤ, ဘ့ၣ်ဘ့ၣ်ဘ့ၣ်လီၤဘၣ်လူလီၤဒီးထူအထံ, နီၢ်ကီၢ်န့ၣ် ယဲယဘံၣ်ညီနုၢ်တၢ်န့ၣ် တမျိုးယဲနီၤ, ယဲဒၣ်န့ၣ် ဒီပုၢ်ဒီဝဲၢ်ယဘံၣ်ညီနုၢ်တၢ်န့ၣ် ဘၣ်ဘံၣ်စုခံပၤ, ပှၤနီၢ်နီၢ်န့ၣ် ဘံၣ်ညီနုၢ်တၢ်စုတပၤ, ယဲယတၢ်န့ၣ် ဘံၣ်စုတပၤ ဆံးလံယဲတၢ်န့ၣ်, လၢယဲယတၢ်န့ၣ် ဘၣ်ဘံၣ်စုခံပၤယဲ, ပကမၤမ့ၢ်လီၤဂာ်ကဲမး, အိၣ်ဒီး တၢ်တခါအံၤ ဘံၣ်စုခံပၤဒီး မၤပယၤ ကၠူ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 ယဲနီၤ, တဲလိာ်ကွဲလီၤနီၤ, ပတဲဝဲပတ့တၢ်အီၣ်မူနီၤ, ဘိလ့တၢ်အီၣ်ဒီး ပဘၣ်ဘံၣ်အိၣ်ခိးနီၤ, ဘံၣ်ဝံၤ ယကထုးလီၤဒီးထူၣ်အထံနီၤ, အဝဲထူၣ်ထံလၢပကျဲ, ပကျဲဃာ်ထူၣ်ဂီၤမး, ပဘၣ်ခွံခွးဒုးထီၣ်တစဲးဖိ, စုဒီးပဘၣ်သ့ကဆှီမူနီၢ်ယ့ၢ်မး, လၢပကထုးလီၤထူၣ်ထံနီၤ, စဲးဖိဒီးပကဘံၣ်လီၤကရဲအီၤန့ၣ်လီၤနီၤ. မၤသးဘံၣ်မုၢ်စဲးဖိ, မုၢ်ကီၢ်န့ၣ် ပံၢ်ညဲကလါလီၤ အံၤန့ၣ်, မၤသးနဘံၣ်ခီန့ၣ် OK လီၤ, ဘၣ်သူအီၣ်တၢ်ဆၢကတီၢ်စဲးဖိနီၤ. အဝဲတၢ်ဆံၣ်အရ့ၣ်အဒ့ဒီး အကဲထီၣ်တၢ်ဆံၣ်အမုၢ်မး, တၢ်ဆံၣ်မုၢ်က့ခီဘၣ်ဘၣ်တၢၢ်ဖဲလီၤနီၤ, ဖဲလၢတမၤတသ့, ဒိလၢဘံၣ်တၢ်လၢကမၤလီၤ, ယဖိခွါ ပဝဲမ့ၢ်အကဲ cameraman ကကဲထီၣ်ယၤ, ကွၢ်ပၠးကွၢ်လၢစုလီၢ်ခီၣ်ခါစဲးဖိ, လၢတၢ်အဲၣ်တီဒုးအိၣ်ဂၤအါမး ဒ်တလၢလီၤကရဲလၢဘျီဒီး ကဲထီၣ်က့ၤကိၣ်လိၣ်န့ၣ်နီၤ, ကဲထီၣ်က့ၤကိၣ်လိၣ်ဘျီဒီး ပအီၣ်သ့လီၤအံၤ, ပၢမံၤတံၢ်နီၤ, ပၢမံၤတံၢ်လၢ အဝဲဟဲခီဖျိ တမတီၢ်ခံမတီၢ်သၢမတီၢ်ဘျီန့ၣ် တသးလၢၤဘၣ်နီၤ ဒီပုၢ်ဝဲၢ်သ့ၣ်နီၤ. ဘျီန့ၣ် ပကဘၣ်လူလီၤဒီး ထံချံနီၤ, နီၢ်ကလဲၤဟံးန့ၢ်ထံချံဒ် ကဘၣ်လူလီၤဒီးထံချံလီၤ ကဘၣ်ဘံၣ်လၢ ထံချံအကျါ, ဖိခွါတဂၤအံၤတၢ် နီၢ်သ့က့မး, ကွၢ်ဖံဖုဝဲဒၣ်မီၤခါတဘ့ၣ်ဒီး, ကဲ ပဘၣ်ဘံၣ်ဝဲဒၣ်ကဲအံၤန့ၣ်လီၤနီၤ, ဘံၣ်တလၢလီၤကရဲထီၣ်တဲာ်လီၤကဲထီၣ်က့ၤ, ဝဲဒၣ်ကဲထီၣ်က့ၤဒ်သိးထီၣ်သူၣ်န့ၣ်နီၤ. ထံၣ်ညါဒုးဘံၣ်ဘံၣ်လီၤ, ဘံၣ်ဘံၣ်ဂံၢ်ဘံၣ်က့ၤလီၤ, တဘျဲးဘၣ်တမျိုးဒီး, ဝဲနုာ်လီၤသးဘၣ်တမျိုးဒီး အဝဲန့ၣ် နဆိတသ့ဘၣ် နဘၣ်ဘံၣ်တံၢ်တံၢ်လီၤနီၤ, တကမၣ်ဘၣ်ဝဲ ကလဲၣ်ကလီၢ်န့ၣ် အဝဲန့ၣ် အတၢ်သးသ့ၣ်တဖၣ်န့ၣ် လီၤမၢ်လၢလံ အိၣ်က့ၤလၢ ယဲဒ်သိးတၢ်အီၣ်လၢပကၠီၣ်အီၤဒီးသ့နီၤ, ပလဲၤသိးအီၤဒီးသ့, ပဖီအီၤဒီးသ့နီၤ, ပှၤဘံၣ်မုၢ်ဂ့ၤတဲနၤ ဒီပုၢ်ဒီဝဲၢ်, နီၢ်ဘၣ်မးလၢဘံၣ်တၢ်လၢ ဖိသၣ်ခွါခါယဲလီၤတၢ်အံၤ, ယဲယသးလၢာ်န့ၣ်လီၤ, အကိးဒီးလၢတၢ်ဖုလံယဲ ကီၢ်ကးတမုာ်လီၤ နာ်က့ထးခိၣ်ဒီး ဘၣ်သးလဲၤထူၣ်ပျဲၤဒီးထံထံဒီး, နာ်က့ပာ်လီၤသးတၢ်နီတမံၤတဂ့ၤမး, ကၠိမ့ၢ်ကၠိဝံၤ, ကၠိကၠိက့ၤ မ့ၢ်ထံၣ်လၢပှၤဖိသၣ်ခွါတဂၤဒီး ကမၢဝဲဟဲဘံၣ်စၢၤယၤဒီး ဂ့ၤကအိၣ်ဝဲက့ၤ ကဲ ဒီပုၢ်ဒီဝဲၢ် ဂီၤမီၢ်တကိး အဝဲလဲၤက့ၤလၢ ဝံၤလံနီၤ, အိၣ်ပဘၣ်သ့ဃၢၤက့ၤဒီး အဝဲန့ၣ်ထံၣ်တၢ်ဂီၤဂီၤဝဲ မ့ၢ်ထူၣ်လီၤနီၤ, အဝဲကဲထီၣ်ဝဲတၢ်ညၣ်တိာ်သ့ၣ်တဖၣ်နီၤ, တၢ်ညၣ်တိာ်သ့ၣ်တဖၣ်လၢ ဒိးမ့ၢ်ဝဲသ့ၣ်ခွါ အဝဲကဲထီၣ်ဝဲတၢ်ညၣ်တိာ်လၢ ပဖီဒီးမူဂံၢ်သၣ်နုာ်ဝဲကိးပူၤသ့နီၤ, တဲတဲန့ၣ် ပမၤအီၤသ့ခံကလုာ်နီၤ, ခံကလုာ်တၢတကလုာ်န့ၣ် ပမၤ ဘုးဘ့ၣ်ပှၤပဘံၣ်လၢလီၤကလဲန့ၣ် အဝဲန့ၣ် နသွဲၣ်လီၤက့ၤတက့တက့ဒူၣ်န့ၣ် နဖီတၢ်အဝဲအံသၣ်မူဂံၢ်န့ၣ် တနုာ်လၢကိးပူၤဘၣ်. ဘၣ်ဆၣ်သနာ်က့တၢ်တခါအံၤ မ့ၢ်ဝဲဒၣ်အံသၣ်မူဂံၢ်န့ၣ် ကဘၣ်က့ၤချီထံဒံးနီၤ, ပသ့ၣ်ဃၢၤဝံၤဒီးထံချံ ဝံၤဘျီက့ၤချီမံထီၣ်က့ၤန့ၣ် အဝဲနပာ်က့ၤအီၣ်ကဒါက့ၤန့ၣ် အဝဲတသးတၢ်နီတမံၤလၢၤဘၣ်နီၤ. အဝဲလီၤဂာ်တၢ်ညၣ်လီၤ နဖီန့ၣ် သ့ခဲလၢာ်လီၤ. နကွၢ်အကိၣ်လိၣ်တလိၣ်လိၣ်နာ်က့န့ၣ် အဝဲဘျဲးခဲလၢာ်လံနီၤ အကိၣ်ပူၤ, ဘျဲးဝဲဒၣ်ခဲလၢာ်ခဲဆ့, ဘျဲးဝဲခဲလၢာ်ခဲဆ့လံနီၤ, အဝဲ ဒီပုၢ်ဒီဝဲၢ်, ကိး video လၢယၤလိၣ်, ကီမၢဖိခွါဒိတၢ်ဂီၤယၤ တကျၢၤဒိၣ်ဒိၣ်က့ဘၣ် မ့ၢ်ပှၤမုၣ်ကနီၤမ့ၢ်နကျၢၤတပှၢ်ယဖိခွါဂၤကိးပူၤပှၤ, ယတကိးတဂၤန့ၣ်, က့ၤမံပူတလူၢ်ဒ်မ့ၢ်ဘၣ်မတၤဒုးလဲၤဒုးသ့ၣ်ညါဘၣ်, အလီၤဘှံးလီၤတီၤယဲၢ်သ့နီၤ, အဝဲအံၤန့ၣ်မ့ၢ်ဝဲဒၣ် ကမံးတံၢ်လၢဝံၤလံနီၤ အဝဲအဂီၤဂီၤလၢနထံၣ်န့ၣ်, ပဘံၣ်ဒီးထူၣ်ဘျီ ပကသ့ၣ်ဃၢၤဘျီ ပကထီလီၤက့ၤလီၤနီၤ, အဝဲကဲဝဲဒၣ်အသးတူၢ်လီၤဂာ်က့ၤမးနီၤ ဒ်သိးတရူးဆါဝဲသ့ၣ်တဖၣ်န့ၣ်နီၤ, မ့မ့ၢ်လၢပမၤဒီဘ့ၣ်အီၤန့ၣ်သ့ ဘၣ်ဆၣ်သနာ်က့, ပမ့ၢ်မၤဒီဘ့ၣ်န့ၣ် ပဖီန့ၣ်, မိၢ်ဂံၢ်သၣ်တနုာ်ကိာ်ပူၤအကိာ်ပူၤဘၣ်, မိၢ်ဂံၢ်သၣ်တနုာ်ကိာ်ပူၤဘၣ် ပလဲၤသိးအီၤန့ၣ်, အဝဲမိၢ်ဂံၢ်အိၣ်တပူၤအံၤ တဲတဲဟီဘျဲးလၢကၠီလံနီၤ ဘျဲးလၢကၠီလံ, ဘၣ်တၢ်နီတမံၤဘၣ်. OK မၤဘၣ်ကဲပှဲၤန့ၣ် တုၤလၢခီထီၣ်မး. ကဲ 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 ဒီပုၢ်ဒီဝဲၢ်, ဂီၤမီၢ်တကိးထံချီကလါလံနီၤ, နကီဒီးယဘၣ်လၢ ယဒိ video ယတမူတကိးဆဲးဖိလၢယအိၣ်ဒီးဝံသးစူၤလီၤနီၤ, ဝံသးစူၤဘၣ်သုကွၢ်ဒီး ဘၣ်လၢယမၤအီၣ်ပၠးတၢ်ဆၢကတီၢ် ကဲ ပကဖၢလီၤလီၤ ထံချီကလါလံနီၤ, ပကဖၢလီၤဒ်သိးလၢ အဝဲကမံက့ၤဒၣ်ဝဲနီၤ, ကဖၢလီၤမံဒီး ထံချီကလါခီခီလီၤအံၤ. ယနၢ်ဖိန့ၣ် တလိၣ် 5 မံးနံးဘၣ်နီၤ, တလးမူနီၢ်န့ၣ် ပာ်လီၤဝဲ 5 မံးနံးမး, 5 မံးနံးမ့ၢ်ဝံၤဘျီန့ၣ်ဒုး အဝဲန့ၣ်ဒုးပအီၣ်သ့လီၤ. ပကၠီၤလီၤဝံၤဘျီန့ၣ် ပကမၤအီၣ်ကလဲၣ်သ့ခဲလၢာ်လီၤ, နကဃါအီၣ်လဲၤသိအီၣ်သ့, နကဖီသ့ နကကၠီၣ်သ့, အီၣ်နကမၤအီၣ်က့ၤလီၤ. ဃၢမံၤတံၢ်တလိၣ်, ဃၢမံၤတံၢ်လၢပှၢ်ဂ့ၤကတၢၢ်တလိၣ်ဒီး ဒိၣ်ဒိၣ်ဒိၣ်မး, အဃိန့ၣ်အညၣ်န့ၣ် အိၣ်ဝဲဂီၤဃူကလါနီၤ, ဝါဂီၤဝါဂီၤ, ဒီးဘၣ်ကဒီးထူၣ်ထံတစဲးဖိန့ၣ် နပှၤဂီၤထီၣ်ကဒါဖးဒိၣ်, ဘၣ်ဆၣ် ထူၣ်ထံသ့ၣ်တဖၣ်န့ၣ် ပသ့ဃၢၤကွံာ်အီၤ လၢကၠီလံနီၤ, သ့ဃၢၤကွံာ်အီၤလၢလၢကၠီကၠီလီၤ, ကတီၢ်က့ၤန့ၣ် အိၣ်က့ၤဝဲန့ၣ် ဃၢမံၤတံၢ်ခဲလၢာ် ပှၤဒီမူဒီကီး ကမီၣ်တကိးသ့ၣ်နီၤအံၤ, နကွၢ်လၢ အဃိန့ၣ် အဝဲကဲဒ်သိး တၢ်ညၣ်တူာ်နီၢ်ကီၢ်လီၤ. တၢ်တခါဒီး ပသူတၢ်ဆၢကတီၢ်ဒီးန့ၣ် ဘၣ်သူတၢ်ဆၢကတီၢ်တဘျုးနၣ်ရံၣ်ညါနီၤ, ဘၣ်ဆၣ်သနာ်က့ တုၤလၢကဲထီၣ်ဘျီန့ၣ် ပအီၣ်တူၢ်တဘျုးသီစ့ၢ်ကီး, တူၢ်တဘျုးသီစ့ၢ်ကီး, ဒီးတၢ်တခါအံၤန့ၣ် ပှၤဂဲၤအီၣ်မ့ၢ်တမုာ်ဘၣ်န့ၣ် တမ့ၢ်လၢပအီၣ်ဘၣ်ညီညီက့ဘၣ်နီၤ, ဂဲၤအီၣ်မ့ၢ်တဘၣ်အနံၤဘၣ်န့ၣ် ဒီးအတၢ်သိၣ်တၢ်သီအတၢ်ဘျၢလၢပှၤဂဲၤအီၣ်ဝဲဘၣ်န့ၣ် တမ့ၢ်လၢနအီၣ်ကသ့စ့ၢ်ကီးဘၣ်. OK, အဝဲဒုး ဒီပုၢ်ဒီဝဲၢ်သ့ၣ်ဝံၤလံနီၤ, အိၣ်က့ၤလၢပကဘၣ်ထိကွံာ်အထံလီၤ. ဝဲထိကွံာ်အထံဝံၤဒုး ပက့ၤကၠီၣ်အီၣ်သ့ ပမၤအီၣ်သ့ဒ်သိးယတဲမုၢ်ကီၢ်န့ၣ် အဲၣ်ဖိခွါဒိန့ၢ်ပပၢ်တၢ်ဂီၤဒ်မူနီၢ်, မူနီၢ်မ့ၢ်နီၢ် နအဲၣ်မၤယတအဲၣ်ဘၣ်, အံၤဟ့ၣ်ဒီးဖးဃၢညါဒီး ထိလီၤဝဲအထံလၢအံၤန့ၣ်နီၤ, ကိၢ်ယံၤနၤဖိ, မၤသ့သ့ဘၣ်ဘၣ်မတၤ, အဖီဒိၣ်ဒံး, ယိၤဟါဟါလီၤ, အိၣ်ဝံၤလံနီၤ, ယတကိးစီကျိၣ်တဂၤဒီး ကပၢၢ်ထီၣ်ဒံးဘၣ် ယအိၣ်ခိးလံ, အကဘၣ်က့ၤကၠီဝဲ ယတၢ်ကစၢ်မၤဝဲလဲၤကူၣ်ယဲဒီးနီၤ, အဝဲတူၢ်စူဝဲ ကဲထီၣ်ယါကၠီၤစူလံ အသ့ၣ်ညါဘၣ်, မ့ၢ်ကဲထီၣ်ယါကၠီၤစူဒီး ကဘၣ်က့ၤအိၣ်ဘှံးဝဲတယါဖိ ကဲဝံၤလံနီၤ အံၤကွၢ်, ဝံၤလံ ပကလူလီၤက့ၤလၢကပၢၤတဖျၢၣ်ပူၤဘျီဒီး, ပကက့ၤလီၤကၠီက့ၤလၢပဒၢး တဖျၢၣ်တမ့ၢ်ယဟံၣ်ဘၣ်နီၤ ဃိဟံၣ်ဃီန့ၣ် တၢ်ကပီၤဂ့ၤက့ၤ, အကျီန့ၣ်တိၢ်, ပမ့ၢ်ဒိလၢယဟံၣ်န့ၣ် တၢ်ခံးတစဲးဖိဒီး ပတပီထံၣ်တၢ်ဘၣ်အဃိသတးန့ၣ်, လၢခိဟံၣ်ဒီးအဝဲ Wi-Fi ဒီးဂ့ၤက့ၤန့ၣ်မး, အဝဲ internet အစးယါယဟဲထီၣ်သိအီၣ်ဖံးမးမးလီၤ. တၢ်မ့ၢ်ယီၤထီၣ်န့ၣ် ယကတ့ထီၣ်ဖဲန့ၣ် ခီၣ်ဖးထီတဖျၢၣ်ဒီး, ယကသိအီၣ်ဖဲန့ၣ်ဒီး, ဘီလၢဟဲလၢခူအဒၢးယတၢ်ခူပိာ်မုၣ်ဒီး, ပိာ်မုၣ်ဒီးနဟဲထီၣ်စုအဘျီဒီး အဝဲပှၤကွၢ်နၤဖျါတဂ့ၤဘၣ်မး ယဲဒၣ်ဃီဒီး ယတဆိကမိၣ်ဆိကမးတၢ်နီတမံၤဘၣ်. ယကလူလီၤက့ၤဖဲလီၤ. ဝ့ၢ် တၢ်ညၣ်လဲၤလဲၤဒီးဖိခွါ, တၢ်ညၣ်ပျၢၢ်ပျၢၢ်လီၤ, ခိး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 , ပှၤလီၤကလၢာ်ဝံၤ အတဂၤဘၣ်ဝဲနီၤ, နအီၣ်တဒၢးတလၢာ်ဘၣ်, ဘၣ်နီၤဒီးပုၢ်ဒီးဝဲၢ်. ကဲ မၤဘၣ်စၢၤဖဲန့ၣ်ဖိခွါ. ကဲ ဂီၤမီၢ်တကိးဒီပုၢ်ဒီဝဲၢ် တနံၤညါအံၤ ဘၣ်ဃးလၢတၢ်တ့အီၣ်ဃၢမံၤတံၢ်ဒုးဝံၤဝဲဂ့ၤဂ့ၤဘၣ်ဘၣ်န့ၣ်လီၤ. အီၣ်သ့ဝဲမုၢ်မုၢ်နီၢ်နီၢ်န့ၣ်လီၤ. အဃိသတးန့ၣ် စံးဘျုးစံးဖှိၣ်ဘၣ် ယတကိးဝါကျိၣ်ယ့ၣ်နီၤ, အဝဲမ့ၢ်က့ၤသနာ်က့န့ၣ် အမၤစၢၤယတၢ်ဒီဒူၣ်ဒီထၢလီၤ. အဃိသတးန့ၣ် ဃၢမံၤတံၢ်ဒီးအိၣ်ခိးလီၤလၢကဟဲဟံးအီၣ်က့ၤဝဲက့လီၤနီၤ. ဒီးစံးဘျုးစံးဖှိၣ်ဒီပုၢ်ဝဲၢ်လၢ ကွၢ်ယ clip, follow ယ clip သ့ၣ်တဖၣ်အဒိၣ်အမုၢ်လီၤ. မ်သုကဘၣ်မုာ်ကပျံၤသုကအိၣ်ဆူၣ်အိၣ်ချ့ကိးဒံကိးဂၤဒဲး ဒီးသုဖိခွါဖိပှၤလၢသုအဲၣ်အီၤသ့ၣ်တဖၣ် ခဲလၢာ်ခဲဆ့ ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ.